Hello, hello ကိးဂၤဒဲး, တနံၤညါအံၤန့ၣ် လါ January 21 သီလံနီၤ, 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤန့ၣ် တၢ်ကစီၣ်အဆိကတၢၢ်န့ၣ် ပကတဲဘၣ်ဃးဝဲဒၣ်လၢတၢ်ကစီၣ်လၢကီၢ်အမဲရကၤပူၤအဂ့ၢ်နီၤ. ဒီးအဆိကတၢၢ်န့ၣ်နီၤ, တနံၤညါအံၤန့ၣ် ကီၢ်ခိၣ် Joe Biden ထီၣ်ဝဲဒၣ်ကီၢ်ခိၣ်နီၤ, မဟါကတနံၤဒီးတနံၤညါအံၤန့ၣ် ကမ့ၢ်ဝဲဒၣ်ခံသီတသီမ့ၢ်နီၤ. ဒီးအဝဲ plan မဟါကတနံၤ sign ဝဲဒၣ် executive order တနီၤနီၤ, ဘၣ်ဃးဝဲဒၣ်လၢအ plan ခါဆူညါလၢ immigration မ့ၢ်ဂ့ၤနီၤ, ဘၣ်ဃးဝဲဒၣ်လၢနီၤ ပှၤလၢအအိၣ်ဝဲဒၣ်လၢ DACA မ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢ climate change တၢ်သ့ၣ်တဖၣ်မ့ၢ်ဂ့ၤ, ဒီးတနံၤညါအံၤန့ၣ်နီၤ အဝဲ sign လီၤကဒီးဝဲ orders ဘၣ်ဃးဝဲဒၣ်လၢတၢ်ကဒုးဝဲဒၣ် coronavirus အဂ့ၢ်န့ၣ်လီၤနီၤ. ဒီးတၢ်ကစီၣ်လၢအဝဲန့ၣ်ဟံၣ်ဝါပာ်ဖျါထီၣ်ဝဲဒၣ်ဒ်အံၤနီၤ, ကီၢ်အမဲရကၤန့ၣ်နီၤ ခဲကတလါန့ၣ်နီၤ ပှၤသံလၢ COVID-19 အဃိန့ၣ် ကထီၣ်ဘးဝဲဒၣ်လၢနီၤ ယဲၢ်ကလီၢ်ဃၣ်ဃၣ်ညါနီၤ, ယဲၢ်ကလီၢ်ဃၣ်ဃၣ်ညါနီၤ. ဒီးတနံၤညါအံၤန့ၣ်နီၤ ကီၢ်ခိၣ် Joe Biden အနီၢ်ကစၢ်ဒၣ်ဝဲနီၤ အဝဲရှဲပၠးဝဲဒၣ်နီၤ ပဒိၣ်အ plan လၢကမၤစှၤလီၤဝဲဒၣ်နီၤ ပှၤဒိးန့ၢ်ဘၣ်ဒၣ် COVID-19 ဒီး COVID-19 အတၢ်ရၤလီၤသးနီၤ. ဒီးတနံၤညါအံၤန့ၣ် လၢ Roosevelt ဝဲၤဒၢးနီၤ လၢဟံၣ်ဝါဖဲန့ၣ်န့ၣ် အဝဲ sign ဝဲဒၣ်လံာ်လၢအမ့ၢ်ဝဲဒၣ်နီၤ တၢ်ကမၤစှၤလီၤဝဲဒၣ် COVID-19 အတၢ်ရၤလီၤသးနီၤ. ဒီးလံာ်ဝဲန့ၣ်အိၣ်ဝဲဒၣ်အကဘျံးပာ်န့ၣ် 198 ကဘျံးပာ်မ့ၢ်နီၤ, မ့ၢ်ဝဲဒၣ်တၢ်ကွဲးလၢတၢ်ကမၤစှၤလီၤဝဲဒၣ် COVID-19 တၢ်ဆါအတၢ်ရၤလီၤသးနီၤ. ဒီးအဝဲ sign လီၤဝဲဒၣ်နီၤ လံာ်ဝဲန့ၣ် အိၣ်ဝဲဒၣ်ဒီး ကီၢ်ခိၣ်မုၣ်လၢခံဂၤတဂၤလၢအမ့ၢ်ဒၣ် Kamala Harris ဒီး Doctor Anthony Fauci လၢအမ့ၢ်ဝဲဒၣ် ကသံၣ်သရၣ်လၢတၢ်ဟံးဝဲဒၣ်မူဒါဘၣ်ဃးဝဲဒၣ်လၢတၢ်ဆူးတၢ်ဆါဝဲအဂ့ၢ်န့ၣ်လီၤ. Okay. ဒီးအဝဲတမံၤနီၤ, ဒီးအတဲဝဲဒၣ်မ့ၢ်နီၤ ခဲအံၤန့ၣ်နီၤ ပထံကီၢ်ကွၢ်ဆၢၣ်မဲာ်ဒၣ်တၢ်တၤတၢ်ဒိၣ်ကတၢၢ်မ့ၢ်နီၤ လၢအခီၣ်ထံးအသီ 100 တီၢ်ပူၤလၢအဝဲထီၣ်ဝဲဒၣ်သီန့ၣ်နီၤ ကဟ့ၣ်လီၤဝဲဒၣ်နီၤ ကဆဲးဝဲဒၣ်နီၤ ပှၤလၢထံဖိကီၢ်ဖိန့ၣ်မ့ၢ်နီၤ ကမၤဝဲတုၤဝဲဒၣ်လၢထံဖိကီၢ်ဖိအနီၣ်ဂံၢ်အကကွဲၢ် 100 န့ၣ် ကဆဲးဘၣ်ဒၣ် COVID-19 မ့ၢ်နီၤ. ဒီးလၢအပူၤကွံာ်နီၤ ကီၢ်ခိၣ် Donald Trump အစုပူၤဒၣ်ဝဲန့ၣ်နီၤ ပှၤဆဲးဝဲဒၣ် COVID-19 ဝံၤန့ၣ်နီၤ ကအိၣ်ဝဲဒၣ် 16 ကကွဲၢ်ဃၣ်ဃၣ်ညါလံနီၤ. ဒီးကီၢ်ခိၣ် Donald Trump အနီၢ်ကစၢ်ဒၣ်ဝဲ အဝဲ plan လီၤဃာ်ဝဲဒၣ်လၢကဆဲးန့ၢ်ဝဲဒၣ်ပှၤ COVID-19 န့ၣ်နီၤ အဝဲန့ၣ် အကကွဲၢ်န့ၣ်နီၤ 20 နီၤ တုၤလၢလါ December မ့ၢ်နီၤ. ဘၣ်ဆၣ်ဒီးနီၤ တချုးလၢအဝဲအမူဒါဝံၤဒံးဘၣ်န့ၣ်နီၤ ပှၤဆဲးဝဲဒၣ် COVID-19 ဝံၤန့ၣ် အိၣ်ဝဲဒၣ် 16 ကကွဲၢ်ညါနီၤ. ဒီးဒ်န့ၣ်အသိးနီၤ ကီၢ်ခိၣ် Joe Biden ဒၣ်ဝဲ အဝဲ mandate ဝဲဒၣ် mask နီၤ တၢ်ပာ်ဝဲဒၣ် mask ဒ်သိးပှၤလၢအမၤတၢ်လၢပဒိၣ်ရူပူၤနီၤ ပဒိၣ်ပှၤမၤတၢ်ဖိကိးဂၤဒဲးန့ၣ်နီၤ ကဘၣ်ပာ်ဝဲဒၣ် mask န့ၣ်လီၤနီၤ. ဒီးဒ်န့ၣ်အသိးနီၤ လၢကၠိကီၢ်သ့ၣ်တဖၣ်စ့ၢ်ကီး ဒီးဘၣ်ဃးဝဲဒၣ်လၢတၢ်ဖံးတၢ်မၤစ့ၢ်ကီးနီၤ အဝဲဟ့ၣ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢနီၤ တၢ်လၢအကကၢၤဝဲဒၣ်နီၤ ဒ်သိးတၢ်ဆူးတၢ်ဆါဃၣ်ဝဲအံၤန့ၣ် ကလီၤစှၤဝဲဒၣ်အဂီၢ်န့ၣ်လီၤနီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် ကီၢ်ခိၣ် Joe Biden ဒၣ်ဝဲ အတၢ်မၤလၢတနံၤညါအံၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ ဒီးအဝဲန့ၣ် သုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ် တဘၣ်သးပ့ၤနီၣ် subscribe လၢအဝဲန့ၣ် video ဖီလာ်တဂ့ၤ ဟ့ၣ်အ thumbs up ဒီးကွဲးလီၤ comment န့ၣ်တက့ၢ်. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်နီၤ တၢ်ထုးလီၤကွံာ်ဝဲဒၣ်ကီၢ်ခိၣ် Donald Trump အဂ့ၢ် ဒီးအဝဲဟးထီၣ်လၢဟံၣ်ဝါလံဒၣ်လဲာ်နီၤ တၢ်ထုးလီၤကွံာ်ဝဲဒၣ် တၢ်ထုးကွံာ်အီၤလၢမူဒါလီၢ်လၤန့ၣ် တၢ်ကတီထီၣ်ဝဲဒၣ်လၢ ဘျီၣ်ဒိၣ်ထးခီ အဃိသတးန့ၣ် ယကတဲဘၣ်ဃးဝဲဒၣ်တၢ်ကစီၣ်ဝဲန့ၣ်လီၤနီၤ. တၢ်ဘျုး.